ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး, အခါအံၤ ပတူၢ်လိာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲပူၤဒုၣ်ပူၤဒါ နဒုၣ်နဒါ ကိးဒံကိးဂၤဒဲးန့ၣ်တက့ၢ်. တနံၤညါအံၤ Rain Gold ကတဲကတၢၢ်က့ၤဝဲဒၣ် ယကအိၣ်ခိးနၤနီၤ အကူးအကတၢၢ်န့ၣ်လီၤ. ကဲ မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. လၢမုၢ်နၤတၢ်ခံးအဆၢကတီၢ်န့ၣ်, တၢ်ဟီၣ်သီၣ်ထီၣ်လၢဒဲဖိကၠီၣ်တဖျၢၣ်အပူၤန့ၣ်လီၤ. မံနွဲၣ်တဂၤ တအဲၣ်ဒိးအိၣ်မူလၢဒူလၢခိၣ်ဟီၣ်ခိၣ်ချၢလၢၤဘၣ်. အဃိသတးဒီးမံနွဲၣ်န့ၣ် အဝဲဆၢတဲာ်လီၤအသးလၢ အကမၤကတၢၢ်လီၤက့ၤအတၢ်အိၣ်မူန့ၣ်လီၤ. မံနွဲၣ်တဂၤ ဟံးထီၣ်ဒီးအဝၤထဲကူက့ဘျီဒုန့ၣ်, မံနွဲၣ်ကခါထီၣ်အခီၣ်ခါအဂီၢ်မးန့ၣ် အဂံၢ်အဘါတအိၣ်လၢၤဘၣ်. သနာ်က့သ့ၣ်န့ၣ် မံနွဲၣ်န့ၣ် ပာ်ဆူၣ်ထီၣ်သးဘျီဒုန့ၣ် လဲၤနုာ်လီၤလၢပှၢ်တဖျၢၣ်အပူၤန့ၣ်လီၤ. တုၤလၢမံနွဲၣ်အလဲၤတုၤလၢသ့ၣ်ဖးဒိၣ်တခိၣ်အခီၣ်ထံးဘျီဒုန့ၣ်, မံနွဲၣ်န့ၣ် လၢတၢ်သူၣ်ဆ့သးဆ့ပူၤ, လၢတၢ်သူၣ်ဘၣ်ဒိသးဘၣ်ဒိအပူၤန့ၣ်, မံနွဲၣ်ဟီၣ်ဟ့သးန့ၣ်လီၤ. မံနွဲၣ်တူၢ်ဘၣ်တၢ်တခါအံၤန့ၣ် ဘူးထီၣ်ဘူးလီၤလၢအသးနါပှၢ်ကသဲၣ်ဖးန့ၣ်လီၤ. အဖီၣ်ဃာ်ဒီးအဝၤထဲကူက့ဘျီဒုန့ၣ်, အပာ်ထီၣ်အဝၤထဲကူက့လၢအသးနါပှၢ်လိၤဘျီဒုန့ၣ်, မံနွဲၣ်န့ၣ် ဟီၣ်မးဟီၣ် ဟီၣ်မးဟီၣ်န့ၣ်လီၤ. မံနွဲၣ်အမဲာ်ချံအတၢ်ကွၢ်သ့ၣ်တဖၣ်န့ၣ် တၢ်မုၢ်လၢ်တအိၣ်လၢၤဘၣ်. လၢခံကတၢၢ်ဘျီဒုန့ၣ်, မံနွဲၣ်ဆၢတဲာ်လီၤအသးဒီး ထီၣ်လၢသ့ၣ်ခံလိၤဘျီဒုန့ၣ်, ကၢၢ်သံလီၤကွံာ်အသးဒီး မၤကတၢၢ်လီၤကွံာ်အသးဒီး အဝၤထဲကူတဘ့ၣ်အံၤန့ၣ်လီၤ. မံနွဲၣ်သံဝဲဒၣ်ဖဲန့ၣ်တနၤဃီဃီန့ၣ်လီၤ. မၤကဒီးလၢခံတနံၤ မုၢ်ဝါထီၣ်အဆၢကတီၢ်, ထိၣ်ဖိသ့ၣ်တဖၣ် တကမဲာ်စံၣ်စိၤလၢၤဘၣ်. လၢတဖၢစ့အသဝီတဖျၢၣ်ပူၤအံၤန့ၣ် အညီနုၢ်န့ၣ် ဂီၤဂီၤသီသီဆၢကတီၢ် မုၢ်မ့ၢ်ဝါထီၣ်လံန့ၣ်, ထိၣ်ဖိလံၣ်ဖိသ့ၣ်တဖၣ်ကမဲာ်စံၣ်စိၤသီၣ်မုာ်ဒိၣ်မး. သနာ်က့သ့ၣ်န့ၣ် မ့မ့ၢ်တၢ်တဂီၤညါအံၤဟီဒုန့ၣ် ထိၣ်ဖိလံၣ်ဖိသ့ၣ်တဖၣ်အလီၢ်န့ၣ် ကၠီၤဝါဃာ်သ့ၣ် ထိၣ်အၢထိၣ်နါသ့ၣ်တဖၣ် ဟံးန့ၢ်ကွံာ်အလီၢ်ဘျီဒုန့ၣ် ကိးထီၣ်ဒီးအကလုၢ်လီၤပျံၤလီၤဖုးဒိၣ်မးန့ၣ်လီၤ. ခီဖျိလၢတၢ်အိၣ်သးတၢ်အဆ့ၣ်န့ၣ်သ့ၣ်တဖၣ်အဃိန့ၣ်, အၣ်မီၣ်တုၤလၢအနၢ်ဟူတၢ်ကစီၣ်ဝဲအံၤဘျီဒုန့ၣ်, လၢတၢ်ကရီကဒးအပူၤ, အၣ်မီၣ်လဲၤစံၣ်ဃီၤဝဲဒၣ်လၢ အမါကၢၢ်သံလိာ်သးအလီၢ်န့ၣ်လီၤ. တုၤလၢအလဲၤစံၣ်တုၤလၢအမါကၢၢ်သံလိာ်သးသ့ၣ်တထူၣ်န့ၣ်အခီၣ်ထံးဘျီဒုန့ၣ်, အၣ်မီၣ်တဂၤ တၢ်လၢအထံၣ်ဘၣ်သ့ၣ်တဖၣ်အံၤန့ၣ် တမ့ၢ်တၢ်ထံၣ်လၢအမုာ်ဘၣ်, တၢ်ထံၣ်လၢအဂ့ၤဘၣ်. အၣ်မီၣ်တဂၤ တုၤလၢအထံၣ်ဘၣ်တၢ်သ့ၣ်တဖၣ်အံၤဘျီဒုန့ၣ် အသူၣ်အုးအသးအုးဒီး အသူၣ်ဘၣ်ဒိအသးဘၣ်ဒိဒိၣ်မး. အၣ်မီၣ်တုၤလၢအလဲၤထံၣ်အမါသံကၠိၣ်ဘျီဒုန့ၣ်, အၣ်မီၣ်န့ၣ်သ့ၣ်ညါလီၤအသးလၢ စဲၤခံလံ. အဃိသတးဒီးအၣ်မီၣ်န့ၣ် လဲၤချံးလီၤခီၣ်လၢအမါအသံကၠိၣ်ကပၤဘျီဒုန့ၣ်, လၢတၢ်ပီၢ်ယၢ်လီၤသးအပူၤန့ၣ် အၣ်မီၣ်တဂၤ ဟီၣ်န့ၣ်လီၤ. တကးဒံးဘၣ်န့ၣ် အၣ်မီၣ်န့ၣ် အသ့ၣ်ညါဒီးအထံၣ်ဝဲဒၣ်လၢအမါန့ၣ် အတၢ်ကၢၢ်သံလီၤအကိာ်န့ၣ် ကၢၢ်သံလီၤအကိာ်ဒီး ထဲကူတဘ့ၣ်လၢအဟ့ၣ်လီၤပာ်အမါန့ၣ်လီၤ. ကၢၢ်သံလီၤသးဒီးအထဲကူလီၤယၤဒီး, ဘျီဒုန့ၣ် အၣ်မီၣ်န့ၣ် အနၢ်ဟူတမှံထီၣ်က့ၤ အမါအတၢ်ကတိၤ, အမါဃ့ဝံသးစူၤအီၤ လၢတၢ်ဟီၣ်တၢ်ယၢၤပူၤ, မ့ၢ်ဘျီဒုန့ၣ် အမါဃ့အီၤထဲကူတဘ့ၣ်, အမါအတၢ်တဲအတၢ်စံးတၢ်ကတိၤသ့ၣ်တဖၣ်န့ၣ်န့ၣ် သီၣ်ထီၣ်လၢ အၣ်မီၣ်အနၢ်ပူၤ တထံၣ်ဝံၤတထံၣ် တထံၣ်ဝံၤတထံၣ်န့ၣ်လီၤ. တကးဒံးဘၣ်န့ၣ် ဖဲလၢပှၤကပာ်လီၤ မံနွဲၣ်အကၠိၣ်အဆၢကတီၢ်န့ၣ်, အၣ်မီၣ်န့ၣ် အဝဲသ့ၣ်ညါဘၣ်က့ၤလၢ တၢ်လီၢ်ဃၢၤအမါမံနွဲၣ်အံၤန့ၣ် အိၣ်ဒီးဟုးသးလံ, ဒၢထီၣ်ဒီးအီၤလံ. တုၤလၢအၣ်မီၣ်တဂၤ အသ့ၣ်ညါဘၣ်လၢအမါအဟုးသးအိၣ်လံ, အမါဒၢထီၣ်ဒီးအီၤလံဘျီဒုန့ၣ်, အၣ်မီၣ်န့ၣ် တဲတသ့တဲတဘၣ်လၢၤဘၣ်. တူၢ်ဘၣ်ဝဲဒၣ်ညါန့ၣ် ခီပညီန့ၣ် အတၢ်ပီၢ်ယၢ်န့ၣ်စဲၤခံလံ, မ့ၢ်ဘျီဒုန့ၣ် အမၤတၢ်အံၤကမၣ်ဖးဒိၣ်လံယၤဒီးနီၤ. ခီဖျိလၢမံနွဲၣ် အသံအညါဘီကီးဖိဒံးလီၤ, မ့ၢ်ဘျီဒုန့ၣ် အသံန့ၣ် အိၣ်ဒီးအဟုးသး, ခီပညီန့ၣ် ပှၤသံထီဒၢယၤဒီးနီၤ, သံထီဒၢလၢ အညါဘီကီးဖိလီၤယၤဒီး, အဃိသတးဒီး ပှၤဒူဖိသဝီဖိသ့ၣ်တဖၣ် သးကညီၤဘၣ်မံနွဲၣ်ဒိၣ်မးန့ၣ်လီၤ. မ့မ့ၢ်လၢအၣ်မီၣ်ဟီဒုန့ၣ် ပှၤဒူဖိသဝီဖိသ့ၣ်တဖၣ်ကွၢ်ဆါမဲာ်အီၤမ့ၢ်နီၤ, ပှၤဒူဖိသဝီဖိသ့ၣ်တဖၣ်န့ၣ် သူၣ်ဟ့သးဟ့အီၤ သးဟဲထီၣ်အီၤအိၣ်ဒီဒူၣ်ယၤဒီး မ့ၢ်ပှၤကွၢ်တကျ့အီၤဟီဧါနီၤ, မ့ၢ်ပှၤဝံၤထီၣ်ပှၤထးခိၣ်ဧါ. ခီပညီန့ၣ် ပှၤသူၣ်ဆါသးဆါအီၤက့ယၤဒီးနီၤ, ပာ်တ့ၢ်အမါဒီးဟၢဖၢတဖျၢၣ်လီၤဒုန့ၣ် မ့ၢ်ပိာ်ခွါတဂၤလၢတဟံးမူဒါဘၣ်. တကးဒံးဘၣ်န့ၣ် က့ၤအိၣ်လၢအမိၢ်ပၢ်ဟံၣ်ဘျီဒုန့ၣ် က့ၤအိၣ်မုာ်မုာ်ခုၣ်ခုၣ်တမ့ၢ်ဧါ. တုၤလၢအမါသံဝံၤမး ဟဲဟီၣ်ထီၣ်ယၢၤထီၣ် ဟဲဆဲးပီၢ်ယၢ်လီၤသးကကါအံၤန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ကွၢ်ဒၣ်ဝဲအံၤ ထံၣ်ဒၣ်ဝဲဘျီဒုန့ၣ် ပှၤသးပှံၢ်ထီၣ်တၢ်ဒီဒူၣ်ယၤဒီးနီၤ. ဒ်သဝီလုၢ်လၢ်အိၣ်အသိးန့ၣ် ပှၤမၤဘူၣ်မၤဘါက့ၤ မံနွဲၤအတၢ်သံအမိၢ်တဘျီညါအံၤဘျီဒုန့ၣ် ပှၤခူၣ်လီၤက့ၤမံနွဲၤအကၠိၣ်လၢ သီခါဖၠၣ်အလီၢ်ခံတကပၤ လၢတၢ်သွၣ်ခိၣ်အပူၤန့ၣ်လီၤ. မ့မ့ၢ်လၢအၣ်မၤဟီဒုန့ၣ် အဝဲက့ၤအိၣ်လၢအမိၢ်ပၢ်ဟံၣ် ကၢ်သိးဒီးအပူၤကွံာ်လၢညါလီၤ. သနာ်က့သ့ၣ်န့ၣ် တဘျီညါအံၤန့ၣ် အၣ်မၤန့ၣ် တဲဝဲဒၣ် အအိၣ်နၤအံၤသ့ၣ်န့ၣ် တလီၤဂာ်ကၢ်သိးဒီးအပူၤကွံာ်လၢညါလၢၤဘၣ်. ခီဖျိလၢအသ့ၣ်ညါလီၤအသးလၢအမၤကမၣ်တၢ်အဃိသတးန့ၣ် အၣ်မၤတဂၤ အိၣ်ဘၣ်မုာ်မုာ်ခုၣ်ခုၣ် အိၣ်ဘၣ်ဂ့ၤဂ့ၤဝါဝါ အီၣ်ဘၣ်ဝံၣ်ဝံၣ်ဘဲဘဲနၤအံၤသ့ၣ်န့ၣ် အသူၣ်တမံအသးတမုာ်နီတဘျီဘၣ်, အစိတ်တချမ်းသာဘၣ်နီတဘျီဘၣ်. ခီပညီန့ၣ် အကစၢ်န့ၣ် အပျၢ်လီၤတၢ်ကမၣ်တကဲတန့ၢ်ဘၣ်မ့ၢ်နီၤ. အၣ်မၤ ပီၢ်ယၢ်လီၤသးညါန့ၣ် တသ့တဘၣ်လၢၤဘၣ်. စးထီၣ်လၢမံနွဲၤသံဝံၤအလီၢ်ခံ အၣ်မၤ တဟးထီၣ်လၢဟံၣ်ချၢလၢၤဘၣ်. အၣ်မၤန့ၣ် အိၣ်လၢဒၢးကိးပူၤဘျီဒုန့ၣ် အဝဲပျိးယုၢ်သးဖဲ အဒၢးကိးပူၤဘျီဒုန့ၣ် အီသံးမးအီသံး, အီသံးမးအီသံးလီၤ. ခီဖျိလၢအတၢ်မၤအၢမၤသီအတၢ်စံးကတိၤအၢသီသ့ၣ်တဖၣ်အံၤအဃိန့ၣ် အမါမံနွဲၤတဂၤ ဘၣ်သံလၢအဃိလံ. တၢ်ကမၣ်လၢအမၤတ့ၢ်ဃာ်ဝဲဒၣ်သ့ၣ်တဖၣ်အံၤန့ၣ် အၣ်မၤန့ၣ် အတူၢ်ဘၣ်ဝဲဒၣ် အတၢ်လူၤပိာ်အခံကၢ်သိးဒီး တၢ်ဒုးကလၤတခါန့ၣ်လီၤ. ဘၣ်ဆၣ်သနာ်က့ တၢ်အဆ့ၣ်န့ၣ်န့ၣ် တကတၢၢ်ဒံးဝဲဒၣ်ဖဲအံၤဒံးဘၣ်. တၢ်အဆ့ၣ်န့ၣ် တၢ်အိၣ်သးလၢအၢသီသ့ၣ်တဖၣ်အံၤ အခါအံၤမး ကစးထီၣ်ဟဲဝၢ်လီၤဟဲနုာ်လီၤလၢ တဖၣ်စ့ၣ်အသဝီတဖျၢၣ်အံၤပူၤန့ၣ်လီၤ. ဘၣ်တနၤ ဘၣ်ဖဲပှၤမံလၢာ်အဆၢကတီၢ်န့ၣ် ပှၤတဂၤအံၤန့ၣ် အမ့ၢ်မူၤထီၣ်သ့န့ၣ် အဟးဃုထီၣ်တၢ်ဂ့ၢ်တခါတမ့ၢ်တခါ, ဟးမၤတၢထီၣ်တၢလီၤတၢ်မးမးလီၤ. ပှၤတဂၤအံၤဟီဒုန့ၣ် အမံၤလၢသံးကစၢ်ဖိကီၢ်န့ၣ်လီၤ. တၢ်တနၤန့ၣ် သံးကစၢ်ဖိကီၢ်န့ၣ် အအီသံးအမူၤတကဲလံဘၣ်. သံးကစၢ်ဖိကီၢ်တဂၤဟးက့ၤဃီၤလၢ သီခါဖၠၣ်အလီၢ်ခံတကပၤ မ့ၢ်ဘျီဒုန့ၣ် ဖိကီၢ်တဂၤ ဟးယီၢ်သဲကွဲးမးနီၤ, ကၠီၤဃာ်ဒီးသံးဝါတပလီဘျီဒုန့ၣ် ဖိကီၢ်န့ၣ် ဟးဝဲဒ့ခိၣ်ဒ့ခံ ကျဲတဘိပီၤတဂၤလီၤယၤဒီးနီၤ, ဟးဂဲၤကလံၣ်ဟးယီၢ် break dance အကွဲးသ့ၣ်အမျိုးမျိုးလီၤယၤဒီး တုၤလၢသံးကစၢ်ဖိကီၢ်အလဲၤတုၤလၢ တၢ်သွၣ်ခိၣ်အမဲာ်ညါဘျီဒုန့ၣ် ဖိကီၢ်န့ၣ်တၢ်အညီနုၢ်န့ၣ် အမ့ၢ်မူၤထီၣ်သ့န့ၣ် ဃုထီၣ်တၢ်ဂ့ၢ် တခါမ့ၢ်တအိၣ်ဘၣ်တခါကဘၣ်အိၣ်. အဃိသတးဒီးအတုၤလၢတၢ်သွၣ်ခိၣ်မဲာ်ညါဘျီဒုန့ၣ် ဖိကီၢ်န့ၣ် အကဘၣ်ဃုထီၣ်ပြဿနာ ကဘၣ်ဃုထီၣ်တၢ်ကီတၢ်ခဲကလဲၣ်န့ၣ် အတၢ်ဆိကမိၣ်သ့ၣ်တဖၣ်န့ၣ် ဟဲနုာ်လီၤလၢအခိၣ်သၣ်ဃံပူၤတခါဝံၤတခါ တခါဝံၤတခါ ဖိကီၢ် အကွၢ်ဃီၤဒၣ်လၢတၢ်သွၣ်ခိၣ်ပူၤဘျီဒုန့ၣ် အဝဲထံၣ်လၢ မံနွဲၣ် အတၢ်သွၣ်ခိၣ်အထူၣ်စုညါအမံၤအသၣ်န့ၣ်လီၤ. ဖဲန့ၣ်ဖိကီၢ်န့ၣ်န့ၣ် တၢ်လၢအကဘၣ်ဃုပြဿနာ ကဃုထီၣ်တၢ်ဂ့ၢ်န့ၣ်န့ၣ် ယကဘၣ်ဃုမနုၤဒ်လဲၣ်န့ၣ် အဝဲ တၢ်ကူၣ်ထီၣ်လံယၤဒီးနီၤ. စးထီၣ်ဖဲန့ၣ် သံးကစၢ်ဖိကီၢ်န့ၣ် ထၢန့ၢ်လၢၢ်တဖျၢၣ်ဘျီဒုန့ၣ် ကွံာ်ဒီးမံနွဲၣ်အသွၣ်ခိၣ်ဒီးလၢၢ်န့ၣ်လီၤ. ဖိကီၢ်ကွံာ်ဒီးမံနွဲၣ်အသွၣ်ခိၣ်ဝံၤဘျီဒုန့ၣ် ကွံာ်ဒီးမံနွဲၣ်အသွၣ်ခိၣ်ဒီးလၢၢ်ဝံၤဘျီဒုန့ၣ် တဲဝဲဒၣ်, မံနွဲၣ်, မံနွဲၣ်, နဘူၣ်တၢ်, နဘူၣ်တၢ်ဃးဃ့ညါ မံနွဲၣ်, နၤအံၤ နသံဆူၣ်သံကၠီၤဒၣ်အံၤသ့ၣ်န့ၣ် နသံသံသိနာ်က့ၤသ့ၣ်န့ၣ် နတလီၤတၢ်မၤတၢတၢ်မၤပျံၤတၢ်နီတဘျီလဲၣ်. ဟဲထီၣ်သု, ဟဲထီၣ်မၤပျံၤမၤတၢတၢ်ဟီသု. ဘၣ်မနုၤဒ်လဲၣ်, မံနွဲၣ်, နသံဘျီဒုန့ၣ် နတုၤထီၣ်လၢမူခိၣ်တထံၣ်ဃီလံဧါ ဒၣ်န့ၣ်. မ့ၢ်ဘၣ်ဟီဒုန့ၣ် နက့ၤလၢနကစၢ်ဒူသဝီဟီဧါ. နမ့ၢ်အိၣ်ဒံးဖဲဖဲအံၤဟီဒုဒီး နဒုးနဲၣ်ပၠးကွၢ်ယၤ, နကဒုကယီၢ် နကလၤသ့ၣ်မနုၤသ့ၣ်က့ၢ်သု. ဖိကီၢ်န့ၣ် အဃံဘူၣ်မံနွဲၤဒ်န့ၣ်ဘျီဒုန့ၣ် ဖိကီၢ်န့ၣ်ကိးပသူထီၣ်ပၠးဒီးကလုၢ်ဘျီဒုန့ၣ်, ဖိကီၢ်ကိးပသူကလုၢ်အံၤန့ၣ် သီၣ်ထီၣ်ဝဲဒၣ်လၢတၢ်ဘှ့ၣ်တၢ်ဘီၣ်အဆၢကတီၢ်ဒီး သီၣ်တထြုးထီၣ်ဝဲဒၣ်လၢတၢ်သွၣ်ခိၣ်ဒီတဖျၢၣ်ပူၤန့ၣ်လီၤ. တုၤလၢဖိကီၢ်ဃံဘူၣ်မံနွဲၤဝံၤဘျီဒုန့ၣ်, ဖိကီၢ်တဂၤ လဲၤဃီၤဝဲဒၣ်လၢမံနွဲၤအသွၣ်ခိၣ်အပူၤန့ၣ်လီၤ. အလဲၤတုၤလၢမံနွဲၤအပူၤအသွၣ်ခိၣ်ကပၤဘျီဒုန့ၣ်, အဝဲလူလီၤဒီးမံနွဲၤအသွၣ်ခိၣ်ဒီးသံးန့ၣ်လီၤ. မ့မ့ၢ်လၢဖိကီၢ်ဟီဒုန့ၣ် အမူၤတကဲတကီလၢာ်လံဘၣ်. အမူၤညါန့ၣ်မူၤလၢတနီၣ်သူၣ်နီၣ်သးလၢၤဘၣ်. မ့ၢ်အမၤမနုၤဒုလဲၣ်အီၤဒီး အတကျၢၤလီၤသးလၢၤဘၣ်. အလူလီၤညါအသံးန့ၣ် လူလီၤဒီးဝဲဒၣ်မံနွဲၤအတၢ်သွၣ်ခိၣ်န့ၣ်, ဒီးအသံးန့ၣ် အသံးတကိန့ၣ် ဘိကလၢၤညီ ဖဲန့ၣ် ဖိကီၢ်န့ၣ် တုၤလၢအဘိလီၤအသံးတကိန့ၣ် ဘိထီၣ်ကလၢၤဘျီဒုန့ၣ်, ဖိကီၢ်တဂၤကွၢ်လီၤက့ၤအသံးကိဘျီဒုန့ၣ်, ဟးက့ၤဟးထီၣ်က့ၤလၢတၢ်သွၣ်ခိၣ်အပူၤ ကပံၣ်ပံၣ်ကပၣ်ပၣ်န့ၣ်လီၤ. တၢ်မၤသးဝဲအံၤန့ၣ် လီၤဂာ်ကၢ်သိးဒီး အလဲၤဆဲးခွဲးထီၣ် မံနွဲၤအကလၤန့ၣ်လီၤ. ဘၣ်မနုၤဃိလဲၣ် မံနွဲၤန့ၣ် အသံနာ်သ့ၣ်န့ၣ် အဘၣ်သံလၢတၢ်သူၣ်ဖှီၣ်သးဖှီၣ်, တၢ်သူၣ်ဆါသးဆါ တၢ်သူၣ်ဘၣ်ဒိသးဘၣ်ဒိပူၤမ့ၢ်ဧါ. သံကစၢ်ဖိကီၢ်အံၤန့ၣ် အီၤနာ်သ့ၣ်န့ၣ် အကစၢ်ဒၣ်ဝဲန့ၣ်မးန့ၣ် မ့ၢ်အလဲၤခွဲးကတၢၢ်ထီၣ်ဘၣ်မံနွဲၤဧါန့ၣ် အကစၢ်နာ်သ့ၣ်န့ၣ် တသ့ၣ်ညါလီၤအသးဘၣ်. စးထီၣ်ဖဲန့ၣ်ဝံၤအလီၢ်ခံ ပှၤသဝီဖိသ့ၣ်တဖၣ်လၢ အဘၣ်လဲၤဖံးလဲၤမၤ မ့ၢ်ဘျီဒုန့ၣ် အဘၣ်လဲၤဖၠးဖဲ တၢ်သွၣ်ခိၣ်အကပိာ်ကပၤသ့ၣ်တဖၣ်န့ၣ် အဝဲသ့ၣ်ဘၣ်သဂၢၢ်ဒီးတၢ်မၤတၢတၢ်လီၤတၢ်န့ၣ်လီၤ. ညီနုၢ်န့ၣ် မုၢ်မ့ၢ်ဟါလီၤန့ၣ် လၢသဝီအတၢ်သွၣ်ခိၣ်တကပၤန့ၣ် ထိၣ်အၢထိၣ်နါသ့ၣ် တကိးသီၣ်ဒ်အံၤနီတဘျီဘၣ်. ညီနုၢ်န့ၣ် ကၢ်သိးဒီးထိၣ်ဖိလံၣ်ဖိကမဲာ်စံၣ်စိၤသီၣ် ကၢ်သိးဒီးထိၣ်သ့ၣ် ကထီၣ်မံဘျီဒုန့ၣ် ကိးသီၣ်ဒ်န့ၣ်လီၤ. သနာ်က့သ့ၣ်န့ၣ် တဘျီညါအံၤန့ၣ် တကၢ်သိးဒီးအပူၤကွံာ်လၢညါလၢၤဘၣ်. မုၢ်မ့ၢ်ဟါလီၤလံန့ၣ် ထိၣ်နါထိၣ်အၢထိၣ်သီ ကၠီၤဝၣ်ဃးသ့ၣ်ကိးသီၣ် မ့ၢ်ဘျီဒုန့ၣ် တဲဝဲဒၣ် တၢ်သွၣ်ခိၣ်တဖျၢၣ်အံၤ လီၤဂာ်ကၢ်သိးဒီးတၢ်ခံးဒိၣ်မ့ၢ်ဒံး အပူၤကွံာ်လၢညါဒံး. မ့ၢ်ဘျီဒုန့ၣ် နမ့ၢ်လဲၤဖၠးဘၣ်ဖဲတၢ်သွၣ်ခိၣ်ကပၤန့ၣ် တဲဝဲဒၣ်လၢ ကလံၤသ့ၣ်တဖၣ်န့ၣ် ခုၣ်ဒီးချံၣ်ဒိၣ်မ့ၢ်ဒံး တၢ်လီၢ်အဃၣ်ဃၢၤဒံးနီၤ ကလံၤလၢတၢ်သွၣ်ခိၣ်ပူၤသ့ၣ်တဖၣ်န့ၣ်ယါဒီးနီၤ အတၢ်ချံၣ်ဒိၣ်မ့ၢ်ဒံး တၢ်လီၢ်အဂုၤအဂၤဒံးန့ၣ်လီၤ. တုၤလၢတၢ်ဆၢကတီၢ်ယံာ်ထီၣ်ဒီး ပှၤသဝီဖိလၢအလဲၤက့ၤဖံးမၤ ဒီးအဘၣ်လဲၤဖၠးဖဲတၢ်သွၣ်ခိၣ်ကပိာ်ကပၤသ့ၣ်တဖၣ်န့ၣ်နီၤ အဝဲသ့ၣ်တဲဝဲဒၣ်လၢ အဝဲသ့ၣ်ထံၣ်ပိာ်မုၣ်တဂၤ ဟးထီၣ်လၢတၢ်သွၣ်ခိၣ်အပူၤ ကၢ်သိးဒီးအဝဲသ့ၣ်တဲပၠးန့ၣ် မ့မ့ၢ်နကွၢ်ကၠိလၢအယံၤ နထံၣ်ကၠိလၢအယံၤန့ၣ် လီၤဂာ်ကၢ်သိးဒီးပှၤကညီတဂၤဂဲၤဆၢထၢၣ်လီၤ. ကၢ်သိးဒီးပိာ်မုၣ်တဂၤဂဲၤဆၢထၢၣ်ကၠိဖျါကၠိလၢအယံၤန့ၣ်ယါဒီး ဘၣ်ဆၣ်သနာ်က့ပှၤပိာ်ခွါတနီၤနီၤန့ၣ် အနၢ်ဘူအိၣ်က့ၤ တလိအိၣ်က့ၤ ဒီးအဝဲသ့ၣ်ဆိကမိၣ်လၢ ဟ့ၣ် တၢ်ပိာ်မုၣ်တဂၤအံၤမ့ၢ်အိၣ်ခိးယၤဟီဧါယါဒီးနီၤ လၢတၢ်သွၣ်ခိၣ်န့ၣ် ဂဲၤဆၢထၢၣ်တဂၤလီၤဒုးဘၣ်ဒီး အိၣ်ခိးယၤတီတီယါဒီးနီၤ ပှၤပိာ်ခွါလၢနၢ်ဘူသ့ၣ်တဖၣ် မ့တမ့ၢ်ဘၣ်ဟီဒုန့ၣ် ပှၤပိာ်ခွါလၢအဲၣ်ဒိးသ့ၣ်ညါတၢ်သ့ၣ်တဖၣ်ယါဒီးနီၤ တမ့ၢ်လၢနၢ်ဘူခဲလၢာ်က့ဘၣ်ယါဒီး တုၤလၢအဝဲသ့ၣ်လဲၤဘိးလီၤလၢတၢ်ပိာ်မုၣ်တဂၤအံၤအိၣ်ဘျီဒုန့ၣ်နီၤ ပိာ်မုၣ်လၢအဖျါထီၣ်လၢတၢ်သွၣ်ခိၣ်ပူၤတဂၤအံၤ အဘ့ၣ်အကုအဖံးအညၣ် ဆီတလဲထီၣ်သးဘျီဒုန့ၣ် အဘ့ၣ်သ့ၣ်ဟဲပိာ်ထီၣ်ပှၤထီၣ်အုၣ်ပိာ်အုၣ်ပာ်လီၤဒုန့ၣ် အဟၢဖၢနၤအံၤသ့ၣ်န့ၣ် လီၤဂာ်ကၢ်သိးဒီး ပှၤမိၢ်ဒၢလီၤ. ပှၤသဝီဖိလၢအထံၣ်တၢ်သ့ၣ်တဖၣ်အံၤန့ၣ်နီၤ အဝဲသ့ၣ်န့ၣ် အထံၣ်တဲပြဲၢ်မုၣ်မ့ၤနွဲၣ်နၤအံၤသ့ၣ်န့ၣ် အဝဲသ့ၣ်တဆိကမိၣ်လၢတဲပြဲၢ်မုၣ်မ့ၤနွဲၣ်ဘၣ်. ဘၣ်မနုၤဃိလဲၣ် တဲပြဲၢ်မုၣ်မ့ၤနွဲၣ်န့ၣ်နီၤ တဲပြဲၢ်မုၣ်မ့ၤနွဲၣ်အအိၣ်မူခါဒီး အဆၢကတီၢ်ခါအံၤန့ၣ် တလီၤဂာ်လိာ်သးနီတစဲးလၢၤဘၣ်န့ၣ်လီၤ. ဘၣ်မနုၤဃိလဲၣ် တဲပြဲၢ်မုၣ်မ့ၤနွဲၣ် တချုးလၢအသံဒံးဘၣ် အအိၣ်မူခါန့ၣ် မ့ၢ်ပိာ်မုၣ်တဂၤလၢဒိၣ်တၢ်ဂ့ၤဒိၣ်မး. မ့မ့ၢ်အခါအံၤဟီဒုန့ၣ် မံၤနွဲၣ်တဂၤ လီၤပျံၤလီၤဖုးဒီး တလီၤဂာ်လၢမံၤနွဲၣ်နီတစဲးလၢၤဘၣ်. အဃိသတးန့ၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ် အဝဲသ့ၣ်တဆိကမိၣ်လၢမံၤနွဲၣ်အသံအကလၤယ့ၢ်ဘၣ်နီၤ အဝဲသ့ၣ်ဆိကမိၣ်လၢမ့ၢ်တဲပြဲၢ်မုၣ်တဒုအံၤ မ့ၢ်တဲပြဲၢ်ဖဲလဲၣ်ဧါဒီး သနာ်က့သ့ၣ်န့ၣ် မ့ၤနွဲၣ်အကလၤန့ၣ် လီၤတၢ်ဒုးလီၤတၢ်ဖဲ တၢ်သွၣ်ခိၣ်ပူၤလီၤယၤဒီးနီၤ တမ့ၢ်အဟးထီၣ်လီၤတၢ်လၢဒူသဝီပူၤသ့ၣ်မနုၤသ့ၣ် နီတမံၤဘၣ်အဃိသတးဒီး တ သဖန်းကုန်းသဝီတဖျၢၣ်အံၤန့ၣ် အဝဲသ့ၣ် လဲၤက့ၤဖံးမၤဒ်သိးဒီးအပူၤကွံာ်လၢညါအလီၢ်လီၢ်န့ၣ်လီၤ ယၤဒီးနီၤ. ဘၣ်တနံၤန့ၣ် မံၤနွဲၣ်လီၤတပှၢ်တၢၢ်ပှၤတဂၤအံၤန့ၣ်နီၤ တုၤလၢအသံန့ၣ်လီၤ. ပှၤတဂၤဟီဒုန့ၣ် မ့ၢ်ဝဲဒၣ် သံးကစၢ်ဖိကီၢ်န့ၣ်လီၤ. သံးကစၢ်ဖိကီၢ်န့ၣ် စးထီၣ်ဃုပြဿနာ စးထီၣ်မၤကတၢၢ်ထီၣ်တၢ်တမ့ၢ်ဧါ. တၢ်တနၤန့ၣ် သံးကစၢ်ဖိကီၢ်န့ၣ် အဝဲဟးက့ၤကဒီးဖဲတၢ်သွၣ်ခိၣ်ကပၤဘျီဒုန့ၣ်နီၤ အဝဲဃုထီၣ်ပြဿနာဒ်သိးဒီးအလီၢ်လီၢ်န့ၣ် ဃ့ဘူၣ်တၢ်စ့ၢ်ကီးတၢ်ဝံၤဘျီဒုန့ၣ် ကွၢ်ဖဲအဘၣ်သးမၤဘျီဒုဒီး အက့ၤလၢကစၢ်ဟံၣ်န့ၣ်နီၤ. တုၤလၢအက့ၤတုၤလၢဟံၣ်ဘျီဒုန့ၣ် ဖိကီၢ်တဂၤ အမူၤတကဲတကီလၢာ်လံဘၣ်အဃိသတးဒီး အက့ၤတုၤတထံၣ်ဃီန့ၣ် အမံကမၣ်သးန့ၣ်လီၤ. ဖဲလၢဖိကီၢ်မံကမၣ်သးဆၢကတီၢ်န့ၣ်နီၤ တဲဝဲဒၣ် တၢ်အခုၣ်တၢ်သဝံသူသူလၢတၢ်သွၣ်ခိၣ်ပူၤတခါ, တၢ်သဝံသူသူတၢ်သူသူတခါအံၤ ဟဲဝၢ်လီၤလၢဖိကီၢ်အဟံၣ်ပူၤ, တၢ်သဝံတခါအံၤ ဟဲဝၢ်လီၤလၢဟံၣ်ပူၤဘျီဒုန့ၣ် ကိးဝဲဒၣ်ဖိကီၢ်အမံၤကသွံကသွံ, တုၤလၢဖိကီၢ်နၢ်ဟူတၢ်ကိးသီၣ်ကသွံကသွံလီၤဒုန့ၣ် လီၤဂာ်ဒ်သိးဒီးတၢ်ကိးတ့ၢ်လၢအနၢ်ကုပူၤန့ၣ်မ့ၢ်နီၤ. အဃိသတးဒီးဖိကီၢ်န့ၣ် အဝဲနီၣ်ထီၣ်သး, တုၤလၢသံးကစၢ်ဖိကီၢ်အနီၣ်ထီၣ်သးလီၤဒုန့ၣ် အဝဲဟးဃုကွၢ်မ့ၢ်တၢ်ကိးသီၣ်ဖဲလဲၣ်ယၤဒီးနီၤ, ဖဲမုၢ်ကၢၤန့ၣ် တၢ်ကိးသီၣ်ဖဲနၢ်ကုပူၤလီၤဒီး မ့ၢ်ဝဲလဲၣ်, ဖိကီၢ်ကွၢ်ထီၣ်တၢ်လၢဟံၣ်ခိၣ်ဒိးတထံၣ်န့ၣ်နီၤ, ခီဖျိလၢအထံၣ်ဘၣ်တၢ်တခါအံၤအဃိသတးဒီး ဖိကီၢ်တဂၤ အကလၤဘိကဟးညါ, တၢ်လၢအဝဲထံၣ်ဝဲဒၣ်န့ၣ် တဲပြဲၢ်မုၢ်တဒု လီၤကစဲၤလၢခိၣ်လီၤလးဘျီဒုန့ၣ်, လၢတဲပြဲၢ်မုၢ်တဒုအံၤ အမဲာ်သၣ်လိၤန့ၣ်နီၤ ပှဲၤဝဲဒၣ်ဒီးတၢ်အုၣ်တၢ်ကျၢ်တၢ်ထံတၢ်နိသွံၣ်အုၣ်သွံၣ်ပိာ်သ့ၣ်တဖၣ်ဘျီဒုန့ၣ်, တဲပြဲၢ်မုၢ်တဒုအံၤ ဟဲလီၤကစဲၤလၢအိၣ်ကယီကယီဒီး တၢ်လံာ်ထီၣ်ပၠးအီၤမဲ တၢ်အါထီၣ်ပၠးအီၤကိာ်ပူၤ တၢ်ကျိၣ်ထီၣ်ပၠးအီၤအမဲာ်ဘျီဒုန့ၣ်နီၤ တၢ်နၢအုၣ်ထီၣ်ပၠးဖဲန့ၣ်, တၢ်နၢအုၣ်ညါန့ၣ် နၢအုၣ်ခါသးနၢအုၣ်တုၤလၢ ဖိကီၢ်တဂၤအနါဒ့ကကၢ်ဘၣ်အသးန့ၣ်လီၤ. ဖိကီၢ်တဂၤ တုၤလၢအထံၣ်ဘၣ်တၢ်သ့ၣ်တဖၣ်အံၤဘျီဒုန့ၣ် ဘိအကသါန့ၣ်ကပတုာ်ဘၣ်အသးဘျီဒုန့ၣ် ဖိကီၢ်အသးသမူ ဘိထီၣ်ဘိလီၤလၢကဟးထီၣ်လံန့ၣ်လီၤ. တုၤလၢတဲပြဲၢ်မုၢ်တဒုအံၤအမဲာ်သၣ် ဘိထီၣ်လၢကဘၣ်လိာ်သးဒီး ဖိကီၢ်အမဲာ်သၣ်ဆၢကတီၢ်န့ၣ်နီၤ ဖိကီၢ်တဂၤ ကိးပသူတထံၣ်န့ၣ် တုၤလၢအပျံၤဖိဖျါထီၣ်ဒီး သးပ့ၤနီၣ်ကွံာ်အသးန့ၣ်လီၤ. စးထီၣ်ဖဲန့ၣ်ဝံၤအလီၢ်ခံန့ၣ်နီၤ တဲပြဲၢ်မုၢ်မ့ၢ်နွဲၣ်န့ၣ် မၤတၢလီၤဝဲဒၣ်ဖိကီၢ်ကိးနၤဒဲးဃၣ်ဃၣ်အဃိသတးဒီး သံးကစၢ်ဖိကီၢ် လီၤဟူးလီၤဃဲ မဲာ်လီၤညၢၣ်နါလီၤညၢၣ်ဘျီဒုန့ၣ်နီၤ အီၣ်အီဒီးတဝံၣ် တဲတမှံတဲကၠီၤကျီၤတၢ်လၢာ်လံ. ဖိကီၢ်တဂၤ သံးကစၢ်ဖိကီၢ်တဂၤတဘျီညါအံၤ အိၣ်တီၢ်အံၤဝဲဒၣ်ထဲ အဃံဒီးအဘ့ၣ်န့ၣ်လီၤ. ဖိကီၢ်န့ၣ်နီၤ အိၣ်တီၢ်ဒီးအဃံအဘ့ၣ်နၤအံၤသ့ၣ်န့ၣ် မ့မ့ၢ်လၢအမိၢ်ပၢ်ဘူးတံၢ်ဆွေမျိုးသ့ၣ်န့ၣ် ယဖိခွါအိၣ်ဖဲအံၤဒုးတကဲထီၣ်လၢၤဘၣ်ယၤဒီး ပကဘၣ်ဟးပာ်ဝံၤလၢသဝီလၢဃၣ်ဃၢၤတဖျၢၣ်. အမိၢ်ပၢ်ဘူးတံၢ်ဆွေမျိုးသ့ၣ်န့ၣ် အတၢ်အဲၣ်ဘၣ်အဖိခွါ အဖိဒိၣ်သံးကစၢ်ဖိကီၢ်အံၤက့နီၤ ပှၤအဲၣ်ဖှိၣ်အီၤဒီးက့နီၤ. မ့ၢ်လီၤဒုန့ၣ် ပှၤယီၤထီၣ်ဖိကီၢ်န့ၣ်နီၤ ပှၤကလဲၤပာ်အံၤလၢသဝီလၢဃၣ်ဃၢၤတဖျၢၣ်လီၤ ပှၤကကူစါယါဘျါဒီးတရူးသရၣ်သ့ၣ်ယၤဒီး ပှၤလဲၤပာ်ဖိကီၢ်လၢသဝီလၢဃၣ်ဃၢၤတဖျၢၣ်လံ. သနာ်က့သ့ၣ်န့ၣ်နီၤ တဲပြဲၢ်မုၢ်မ့ၢ်နွဲၣ်န့ၣ် မၤတၢအီၤလီၤအီၤကိးနၤဒဲးလီၤနီၤ. တဒုးပူၤဝဲဒၣ်ဖိကီၢ်နီတနၤဘၣ်. အဃိသတးန့ၣ် ယံာ်ထီၣ်ယံာ်ထီၣ်ဖိကီၢ်တဂၤလီၤဃဲၤလီၤပဲဘျီဒုန့ၣ်နီၤ ခိၣ်သၣ်အံၤဆူၣ်သ့ၣ်နၤသ့ၣ်လီၤထဲး. မ့မ့ၢ်လၢဖိကီၢ်ဘူးတံၢ်ဆွေမျိုးသရၣ်လံၣ်သရၣ်လီသရၣ်ဘျၣ်တနီၤဒုန့ၣ် တဲဒၣ်လၢ တၢ်အံၤန့ၣ် တၢ်ထီၣ်ဒီဟီၣ်ဧါမ့ၢ် ပှၤပျုၢ်စါပှၤလိၣ်ပှၤအူဟီၣ်ဧါယၤဒီးနီၤ အမျိုးမျိုးလီၤယၤဒီး လၢခံကတၢၢ်လီၤဒုန့ၣ်နီၤ သံးကစၢ်ဖိကီၢ်တဂၤ ဘၣ်ကွၢ်ဆၢၣ်မဲာ်ဘၣ်သဂၢၢ်ဒီးတဲပြဲၢ်မုၢ်မ့ၢ်နွဲၣ် ကိးနၤဒဲးကိးနၤဒဲးအဃိသတးဒီးနီၤ တၢ်တနၤန့ၣ်နီၤ ပှၤလဲၤနုာ်လီၤလၢဖိကီၢ်အလီၢ်န့ၣ် ပှၤထံၣ်ဖိကီၢ်တဂၤ ပျံၤလ့ၣ်နါလ့ၣ်ဒီးမဲာ်ကျိၣ်နါကျိၣ်ဘျီဒုန့ၣ် သံထီၣ်ဆိၣ်လံ. စးထီၣ်ဖဲန့ၣ်နီၤ လၢသဝီတဖျၢၣ်အပူၤ လၢတဖၣ်စ့ၣ်သဝီပူၤန့ၣ် မ့ၢ်နွဲၣ်လီၤတၢ် မ့ၢ်နွဲၣ်မၤတၢတၢ်ဟူထီၣ်သါလီၤလၢ သဝီဒီတဖျၢၣ်အပူၤန့ၣ်လီၤ. တၢ်ကစီၣ်အံၤဟူထီၣ်လၢအၣ်မၤအီၤနၢ်ကဝူၤနၤအံၤသ့ၣ်န့ၣ် မ့မ့ၢ်လၢအၣ်မၤအီၤဒုန့ၣ် အတူၢ်ဘၣ်ဝဲဒၣ်လၢ အတၢ်ကမၣ်အိၣ်နီၤ ခီဖျိလၢအတူၢ်ဘၣ်ဝဲဒၣ်လၢအတၢ်ကမၣ်အိၣ်အပီၢ်ယၢ်လီၤသးတခါအံၤနၤအံၤသ့ၣ်န့ၣ် တသ့တဘၣ်လၢၤဘၣ်အဃိသတးန့ၣ် အၣ်မၤအီၤတဂၤ အနၢ်ဟူ မ့ၢ်နွဲၣ်အတၢ်ကစီၣ်လၢအလီၤတၢ်မၤတၢတၢ်နၤအံၤသ့ၣ်န့ၣ် အၣ်မၤအီၤန့ၣ် တဘှါစဲတၢ်ဂ့ၢ်တၢ်ကျိၤဝဲအံၤတထံၣ်ဃီဘၣ်. အမီၢ်န့ၣ် အိၣ်လၢဒၢးကိပူၤကိးနံၤဒဲးကိးနၤဒဲးလီၤ, တဟးထီၣ်လၢတၢ်ချၢက့ဘၣ်. အမီၢ်တဂၤနီၤ လၢဒၢးကိပူၤန့ၣ် ဒၢးဟီၣ်ဒၢးယၢၤ အီလီၤသံးတကွ့ၢ်ကွ့ၢ် ဟီၣ်ထီၣ်ယၢၤထီၣ် မ့ၢ်ဘျီဒုန့ၣ် တဲတမှံတဲကၠီၤကျီၤထီၣ်ဝဲဒၣ်လၢယတၢ်ကမၣ်လီၤ မံၤနွဲၣ်ဧၢ, ယတၢ်ကမၣ်လီၤ, ပျၢ်ယတၢ်ကမၣ်တဂ့ၤ, ပျၢ်ယတၢ်ကမၣ်တဂ့ၤ, အီသံးဖဲဖဲန့ၣ် မူၤဖဲဖဲန့ၣ် ဟီၣ်ဖဲဖဲန့ၣ်, လီၤမ့ၢ်သူၣ်သဲၣ်ဖးသးသဲၣ်ဖးတဂၤန့ၣ် ဝံခိၣ်ဒိၣ်ဝံခံဖဲဖဲန့ၣ်နီၤ ကွီၤလီၤသးဖဲန့ၣ် အူတရံးပၣ်ပဝ့ၤဖဲလီၢ်မံပူၤန့ၣ်နီၤ ဒီးသံးဒီးမ့ၤဒီးဘှီလီၤပၠးဖဲန့ၣ်, ဘံဘူကၠီၤသၢကယၢ်ပာ်က့လီၤ. အမီၢ် တနံၤဘၣ်တနံၤန့ၣ် ဆိကမိၣ်ဝဲဒၣ်ဒီးအမါမံၤနွဲၣ်အဂ့ၢ်န့ၣ်, မါဧၢ, ယတၢ်ကမၣ်လီၤ. နဃ့ယၤထဲကူခါန့ၣ်ဧါ, ယတဆိကမိၣ်လၢနကမၤတကၢ်န့ၣ်ဘၣ်နီၤ, ယတပာ်လုၢ်ပာ်ပှ့ၤဘၣ်နတၢ်အဲၣ်ဘၣ်, မါဧၢနီၤ, က့ၤဆိကမိၣ်ဂ့ၤဝဲဒၣ်တလၢၤတကၠီလၢၤဘၣ်နၤဧၢ, အမီၢ်န့ၣ် ယံာ်ထီၣ်ယံာ်ထီၣ်ဘျီဒုန့ၣ် အမီၢ်နၤအံၤသ့ၣ်တအီၣ်တအီ, အီတခါလီၤ, အီၣ်မ့ၤအီထံတပၣ်ဘၣ်အဃိသတးန့ၣ် လီၤဃဲၤမးလီၤဃဲၤ, မ့ၢ်ဘျီဒုန့ၣ် ယံာ်ထီၣ်ယံာ်ထီၣ်လီၤဒုန့ၣ် အခိၣ်နူာ်တမၤတၢ်ဒိၣ်ဒိၣ်လၢၤက့ဘၣ်နီၤ, အကၠီၣ်ထီၣ်ဒီး ကၢ်သိးဒီးဝၤကၠီၣ်သံးတဂၤ, ကၢ်သိးဒီးဝၤတပံတကၠီၣ်ဒိၣ်ဒိၣ်လၢၤဘၣ်. တနံၤဘၣ်တနံၤ တသီဘၣ်တသီ တလါဘၣ်တလါန့ၣ် လၢအမီၢ်အခိၣ်သၣ်ဃံပူၤ အသးပူၤ အတၢ်ဆိကမိၣ်ပူၤန့ၣ် အိၣ်ဝဲဒၣ်ထဲအမါမံၤနွဲၣ်န့ၣ်လီၤ. တဘျီလၢ်လၢ်လၢမ့ၢ်တဲထီၣ်ဒၣ်န့ၣ် မံၤနွဲၣ်ဧၢ, မါဧၢ, ဝံသးစူၤ ပျၢ်ယတၢ်ကမၣ်, ပျၢ်ယတၢ်ကမၣ်, ဒီးဟီၣ်ဒီးယၢၤဖဲဖဲန့ၣ်လီၤနီၤ. ဘၣ်တနၤန့ၣ် အမီၢ်န့ၣ်နီၤ အဝဲပၢၤသးတန့ၢ်လၢၤဘၣ်, အဝဲသ့ၣ်နီၣ်ဘၣ်က့ၤအမါညါန့ၣ်နီၤ, ထံၣ်တမှံထီၣ်က့ၤအမါဟီၣ်တခီခီ တဲအီၤတခီခီ ဃ့ဝံသးစူၤအီၤလၢ တၢ်မၢဟးက့ၤအိၣ်ဒီးအီၤ လီၢ်ခံကတၢၢ်န့ၣ် တၢ်ဃ့အီၤထဲကူက့တဘ့ၣ်န့ၣ်မ့ၢ်ဧါနီၤ. အမီၢ်န့ၣ် အဝဲနီၣ်ထီၣ်ဘၣ်အံၤတၢ်သ့ၣ်တဖၣ်အံၤဘျီဒုန့ၣ် အဝဲပၢၤသးတန့ၢ်လၢၤဘၣ်. လၢမုၢ်နၤတၢ်ခံးအဆၢကတီၢ်န့ၣ် အမီၢ်န့ၣ်လူလီၤအကိာ်ပူၤဒီးသံး တကမၢၤဘၣ်တကမၢၤ တကမၢၤတကွံာ်ဝံၤတကွံာ်ဘျီဒုန့ၣ် အမီၢ်တဂၤ လၢတူယူၤပျၢ်ပၢၤလၢမူၤထီၣ်သံးမူၤထီၣ်မ့ၤအပူၤန့ၣ်နီၤ, ခါထီၣ်အခီၣ်ကပံာ်ပံာ်ကပၢ်ပၢ်လီၤဒုန့ၣ် လဲၤဃီၤဝဲဒၣ်လၢကစၢၢ်ခီၣ်ထံးလၢစ့ပျီတဘ့ၣ်အပူၤ လၢဒဲဖိကၠီၣ်တဖျၢၣ်အပူၤန့ၣ်လီၤ. ဒဲဖိကၠီၣ်တဖျၢၣ်အံၤန့ၣ် အပူၤကွံာ်လၢညါခါ အဝဲသ့ၣ်ဟးက့ၤစံၣ်ကၠီလိာ်သးအသီသီခါန့ၣ်နီၤ, အမီၢ်ဒီးအမါမံၤနွဲၣ်ခံဂၤ အဝဲသ့ၣ်စးထီၣ်သူၣ်ထီၣ်အတၢ်အိၣ်မူဒီး စးထီၣ်သူၣ်ထီၣ်အတၢ်အဲၣ်ဖဲ ဒဲဖိကၠီၣ်တဖျၢၣ်အံၤပူၤလီၤတမ့ၢ်ဧါ. အဃိသတးဒီးအမီၢ်န့ၣ်နီၤ တူၢ်တသ့တူၢ်တဘၣ်လၢၤဘၣ်ဘျီဒုန့ၣ် လဲၤဝဲဒၣ်လၢ ဒဲဖိကၠီၣ်တဖျၢၣ်အံၤအအိၣ်န့ၣ်လီၤ. အမိၢ်ပၢ်တနီၣ်သးနီတဂၤဘၣ်. အမီၢ်တဂၤ ဟူးထီၣ်ကပံာ်ပံာ်ကပၢ်ပၢ်ဒီး လဲၤခီဝဲဒၣ်စ့ခီတဘ့ၣ်တဘ့ၣ်နီၤ, ယီၢ်ထီၣ်ခီဘိခိၣ်တခီခီ, ခါထီၣ်ခီၣ်တခီခီ, လီၤဃံၤတခီခီ, အီလီၤကဒါအံၤသံးတကွံာ်ဘၣ်တကွံာ်, ခါထီၣ်ခီၣ်တခါဘၣ်တခါဒီး လဲၤဝဲဒၣ်လၢတူယူၤပျၢ်ပၢၤန့ၣ်လီၤ. တုၤလၢအမီၢ် အလဲၤတုၤလၢ စ့ပျီကစၢၢ်ခီၣ်ထံး ဒဲဖိကၠီၣ်တဖျၢၣ်အံၤအမဲာ်ညါဘျီဒုန့ၣ် အမီၢ်အထံၣ်တၢ်တခါ, တုၤလၢအမီၢ်ထံၣ်ဘၣ်တၢ်ဝဲအံၤအဃိသတးဒီးနီၤ, အမီၢ်တဂၤ လၢတၢ်သူၣ်ခုသးခုပူၤ ပာ်ပတုာ်ကွံာ်အခီၣ်အတၢ်ခါသ့ၣ်တဖၣ်အံၤန့ၣ်လီၤ. တၢ်လၢအမီၢ်ထံၣ်ဝဲဒၣ်သ့ၣ်တဖၣ်အံၤန့ၣ် အမါမ့ၢ်နွဲၣ်တဂၤ အတၢ်အိၣ်လၢဒဲပူၤဘျီဒုန့ၣ်နီၤ, ဖီဒီးမ့ၤဖီဒီးထံ, ခွဲးလီၤမ့ၤခွဲးလီၤကသူဘျီဒုန့ၣ်နီၤ, အမါန့ၣ်ဆဲးဃံဆဲးလၤထီၣ်သးဘျီဒုန့ၣ် အိၣ်ခိးကွၢ်လၢ်လီၤအခိၣ်န့ၣ်လီၤ. တုၤလၢအထံၣ်အမါအိၣ်ခိးကွၢ်လၢ်လီၤအခိၣ်ဘျီဒုန့ၣ်နီၤ, အမီၢ်န့ၣ် အသူၣ်ခုအသးခုဘျီဒုန့ၣ်နီၤ, အမီၢ်န့ၣ် ကိးကၠိအမါဒီး တဲထီၣ်ဝဲဒၣ်ဒ်အံၤန့ၣ်လီၤ. ယမါ, ယမါတသံဘၣ်မုၢ်, ယမါ, ယအံၤ, ဘၣ်ဒီးယတၢ်မံမီၢ်လီၤအသး, တၢ်လီၢ်ဃၢၤယတၢ်မံမီၢ်လီၤအသး, တၢ်လီၢ်ဃၢၤယမါအိၣ်မူဒီး အိၣ်ခိးယၤလၢဒဲဖိကၠီၣ်ပူၤလီၤမုၢ်, ယအံၤ, သးခုဒၣ်ဒုး, တၢ်လီၢ်ဃၢၤအံၤ, ယမါသံန့ၣ်တမ့ၢ်နီၢ်ကီၢ်မုၢ် ဝ့ၢ်ယမါ, မ့ၢ်နွဲၣ်, ယမါမ့ၢ်နွဲၣ်ဧၢ, ဝၤဟးက့ၤလံနီၤ, ကၠီဟးက့ၤလံနီၤ မါမ့ၢ်နွဲၣ်. အမီၢ်တဂၤမူသ့မူမ့ၤလီၤဒုန့ၣ်နီၤ, ကၠီၣ်ပၠးဒီးသံး ကၠီၣ်ပၠးဒီးမ့ၤလီၤဒုန့ၣ်, ပျုၢ်ထီၣ်တြီၤထီၣ်တနီၣ်သူၣ်နီၣ်သးအီၤဘျီဒုန့ၣ် ဆိကမိၣ်ဝဲဒၣ်လၢ အမါန့ၣ်အိၣ်မူဒီးယၤဒီးနီၤ, ခီပညီန့ၣ် မူသ့မူမ့ၤလီၤဒုန့ၣ် ဆိကမိၣ်ဒၣ်တထံတဆးလၢၤက့ဘၣ်. အဝဲကိးကၠိအမါယါန့ၣ်လီၤဒုန့ၣ်နီၤ, အမီၢ်န့ၣ် ဆိကမိၣ်ဝဲဒၣ်လၢအီၤ တၢ်အိၣ်သးတၢ်ခဲလၢာ်န့ၣ် ကၢ်သိးဒီးအပူၤကွံာ်လၢညါလီၤယၤဒီး, အမီၢ်န့ၣ် အဝဲက့ၤထီၣ်လၢအဒဲပူၤန့ၣ်နီၤ, အမီၢ် တုၤလၢအထီၣ်လၢဒဲပူၤလီၤဒုန့ၣ် ဖဲန့ၣ် မ့မ့ၢ်လၢအမါမ့ၢ်နွဲၣ်အီၤဒုန့ၣ် အတၢ် ဃၣ်တုၤချၢအသးဒီးအီၤမၢ်နီၤ. အဝဲလဲၤဂဲၤဆၢထၢၣ်လၢအမါအချၢဃံတကပၤလီၤဒုန့ၣ် အါမးန့ၣ် ဖဲန့ၣ် အဝဲနီၣ်လီၤက့ၤသးထံၣ်ထံၣ် တနီၣ်သးဘၣ်ထံၣ်ထံၣ်မၢ်နီၤ. တၢ်အဝဲအီသံးလီၤဒုန့ၣ် အကၠီတထံၣ်ထံၣ် အသးန့ၣ်နီၢ်မၢၤတထံၣ်ထံၣ် တနီၢ်မၢၤဘၣ်တထံၣ်ထံၣ်ယၤဒီး တုၤလၢအသးက့ၤနီၢ်မၢၤထီၣ်က့ၤဘျီဒုန့ၣ် အါမးန့ၣ် လၢတၢ်ပီၢ်ယၢ်လီၤသးပူၤ လၢတၢ်သူၣ်ဆံးသးဆံး လၢတၢ်ဝမ်းနည်းပူၤန့ၣ် အဝဲကဘၣ်တဲအမါတၢ်မနုၤဒ်လဲၣ်န့ၣ်မးန့ၣ် အတဲဝဲဒၣ်တထီၣ်လၢၤဘၣ်နီၤ. ကဘၣ်တဲမနုၤဒ်လဲၣ်န့ၣ်မးန့ၣ် တဲတဘၣ်လၢၤဘၣ်. ဖဲန့ၣ်အဆၢကတီၢ်န့ၣ်နီၤ အမါမ့ၢ်နွဲၣ်တဂၤ ဃၣ်ဃီၤသးလၢအအိၣ်တထံၣ်ဃီန့ၣ် တၢ်လီၢ်ဃၢၤအမါမ့ၢ်နွဲၣ်တဂၤအံၤ အမဲာ်အနါ အစုအခီၣ်သ့ၣ် အုၣ်ပိာ်အုၣ်ပာ်ထီၣ်တထံၣ်ဃီန့ၣ်နီၤ အမဲာ်ချံန့ၣ် ပှဲၤဝဲဒၣ်ဒီးတၢ်သွံၣ်သ့ၣ်တဖၣ်လီၤဒုန့ၣ် မါတဂၤအံၤ တလီၤဂာ်လၢ မ့ၢ်နွဲၣ်နီတစဲးလၢၤဘၣ်. အမဲာ်အနါနီၢ်ကိက့ၢ်ဂီၤဒီတဂၤလၢာ်န့ၣ် အုၣ်ပိာ်ထီၣ်လၢာ်လံနီၤ လီၤပျံၤလီၤဖုးညါန့ၣ် တဲတသ့တဲတဘၣ်လၢၤဘၣ်. အဃိသတးဒီးအါမးတဂၤ တုၤလၢအထံၣ်အမါမဲာ်သၣ်အမါတၢ်အိၣ်သးသပှၢ်ကတၢၢ်လီၤဒုန့ၣ် အဖုးသံပျီၢ်ဂီၤဒီး အါမးတဂၤလီၤထံးခံတထံၣ်ဃီန့ၣ်လီၤ. အါမးနီၣ်လီၤက့ၤအသးတထံၣ်ဃီဒီး အါမးန့ၣ်နီၤ ကရီကဒါဖုးလီၤလၢဒဲဖိကၠီၣ်ပူၤဘျီဒုန့ၣ် အါမးန့ၣ် အဝဲက့ၤစံၣ်လၢအသဝီပူၤတထံၣ်ဃီန့ၣ်လီၤ. အါမးအက့ၤစံၣ်တုၤလၢအမိၢ်အပၢ်အဟံၣ်နာ်ဂ့ၤသ့ၣ်န့ၣ်နီၤ အါမးန့ၣ် အသူၣ်တမံသးတမုာ်နီတနံၤနီတစဲးကနီတနၣ်ရံၣ်ဘၣ်. ဘၣ်မနုၤဃိလဲၣ် တဘျီလၢ်လၢ်လၢအါမးန့ၣ်နီၤ အမ့ၢ်အိၣ်ထဲတဂၤမ့ၢ်ဂ့ၤ မုၢ်နၤခီအဆၢကတီၢ်မ့ၢ်ဂ့ၤန့ၣ် မ့ၢ်နွဲၣ်ဟဲလၢအိၣ်ထီဘိန့ၣ်လီၤ. မ့ၢ်နွဲၣ်မ့ၢ်ကဟဲလံန့ၣ် ကလံၤဟဲအူထီၣ်ဒီး တၢ်နၢအုၣ်ထီၣ်ဘျီဒုန့ၣ်နီၤ အါမးန့ၣ် နၢ်ဟူကသွံသွံကဖးဖး မ့ၢ်နွဲၣ်အတၢ်ကတိၤ, ကၠီဧၢ, လီၢ်ခံကတၢၢ်တဘျီလီၤ ယကဃ့နၤတၢ်ခွဲးတၢ်ယာ်, ဟ့ၣ်လီၤယၤနထဲကူတဘ့ၣ်န့ၣ်မး, နထဲကူတဘ့ၣ်န့ၣ် မ့ၢ်အိၣ်လၢယကပၤန့ၣ်ယါ, ယတူၢ်ဘၣ်ကၢ်သိးဒီးနအိၣ်လၢယကပၤလီၤ. ဖဲယသူၣ်ဆံးသးဆံး ယပျံၤတၢ်ဆၢကတီၢ်န့ၣ် ယကဖီၣ်ဃုဃာ်, ယကလုၢ်ထီၣ်ဃာ်နထဲကူတဘ့ၣ်အံၤလီၤ. တၢ်ကတိၤသ့ၣ်တဖၣ်န့ၣ်န့ၣ် မ့ၢ်နွဲၣ်အတၢ်ဟီၣ်သီၣ်သ့ၣ်တဖၣ်န့ၣ် သီၣ်ဖှိၣ်ကထြံၣ်ဖှိၣ်ကထြၢထီၣ်အသးလၢ အါမးအနၢ်ပူၤန့ၣ်လီၤ. အါမးန့ၣ်န့ၣ် ဘၣ်နၢ်ဟူတၢ်ကတိၤဝဲအံၤ သီၣ်ကသွံသွံကဖးဖးဖဲအနၢ်ကုပူၤ ကိးနံၤဒဲးကိးနံၤဒဲးဃၣ်ဃၣ်လီၤဒုန့ၣ် အါမးတဂၤ ကဘၣ်ဆဲးနၢ်ဟူတၢ်သ့ၣ်တဖၣ်အံၤအဂီၢ်န့ၣ် အဂံၢ်ဘါတအိၣ်အါအါလၢၤဘၣ်. တၢ်မၤသးဒ်ဒ်အံၤန့ၣ် တၢ်မၤသးဒီးအါမးဒ်ဒ်အံၤန့ၣ် တုၤလၢတၢ်ဆၢကတီၢ်ယံာ်ထီၣ်ဘျီဒုန့ၣ် အါမးတဂၤ လီၤဂာ်ကၢ်သိးဒီးပှၤကညီတဂၤလၢအတၢ်မုၢ်လၢ်တအိၣ်နီတမံၤလၢၤဘၣ်ဘျီဒုန့ၣ် အါမးအနီၢ်ခိက့ၢ်ဂီၤအမိၢ်ပှၢ်ဒီတဂၤလၢာ်န့ၣ် လီၤဂာ်ဒ်သိးဒီးတၢ်သံတကျီၣ်လံန့ၣ်လီၤ. အီၤနၤအံၤသ့ၣ်န့ၣ် အိၣ်တီၢ်အံၤဝဲဒၣ်ထဲအဃံဒီးအဘ့ၣ်န့ၣ်လီၤ. အါမးမဲာ်လီၤကအိနါလီၤကအိဒီး မဲာ်ချံသ့ၣ်န့ၣ် ဘၣ်တဘုးလံ. အါမး ကသါထီၣ်က့ၤ ကိးနံၤကိးနံၤဒီး နၢ်ဟူတမှံထီၣ် အမါမ့ၢ်နွဲၣ်အတၢ်ကတိၤန့ၣ်လီၤ. ကၠီဧၢ, ဘၣ်မနုၤဃိလၢ နပာ်တ့ၢ်ယၤလဲၣ်. ဘၣ်မနုၤဃိလၢ နတအဲၣ် နသွံၣ်နထံဘၣ်လဲၣ်. ကၠီဧၢ, ဘၣ်မနုၤဃိလၢ နဘၣ်ဟးယံာ်ဒီးဒ့မုၣ်လဲၣ်. ယကဃ့နၤတၢ်ခွဲးတၢ်ယာ်လီၢ်ခံကတၢၢ်တခါလီၤ. ဟ့ၣ်လီၤယၤနထဲတဘ့ၣ်န့ၣ်မး, နထဲတဘ့ၣ်အံၤန့ၣ်ဧါ, ဖဲလၢနတအိၣ်ဘၣ်အဆၢကတီၢ်န့ၣ် ယကပာ်လၢယကပၤ, ယကမံဖီၣ်ဃုဃာ်. နမ့ၢ်တအိၣ်ဘၣ်နၤအံၤသ့ၣ် နထဲမ့ၢ်အိၣ်လၢယကပၤန့ၣ် လီၤဂာ်ဒ်သိးဒီး နအိၣ်လၢယကပၤလီၤ. ဖဲယပျံၤတၢ်, ဖဲယသးဆံးဆၢကတီၢ်န့ၣ် ယကလုၢ်ထီၣ်ဃာ်နထဲတဘ့ၣ်အံၤလီၤ. တၢ်ကတိၤသ့ၣ်တဖၣ်အံၤန့ၣ် သီၣ်ဖှိၣ်ကထြံၣ်ဖှိၣ်ကထြၢထီၣ်လၢ အါမးအနၢ်ပူၤ အဘျီတဖၣ်အဘျီ, အဘျီတဖၣ်အဘျီလၢနၤတဘၣ်လၢၤဘၣ်န့ၣ်လီၤ. စးထီၣ်ဖဲန့ၣ်ဝံၤအလီၢ်ခံ, အါမးတဂၤ တဟူးတဂဲၤတလဲၤတက့ၤနီတကၠိၢ်လၢၤဘၣ်ဘျီဒုန့ၣ်, ဟူးနၤအံၤသ့ၣ်တကဲလၢၤဘၣ်, ဂဲၤနၤအံၤသ့ၣ်တကဲလၢၤဘၣ်ယါဒီးနီၤ, အီသံးအီၤဒီးတကဲလၢၤက့ဘၣ်. မ့မ့ၢ်လၢအမိၢ်ပၢ်အီၤဒုး ဆိကမိၣ်ဝဲဒၣ်လၢ အဖိခွါန့ၣ် တူၢ်ဘၣ်တၢ်တစဲးတမှဲၤဝံၤဘျီဒုဒီး မ့ၢ်ပၠးဒီးသရူးသရၣ်သ့ၣ်တဖၣ်န့ၣ် ဘျါလီၤယါဒီး မိၢ်ပၢ်ကိးသရူးသရၣ်ကူစါယါဘျါဒုးအီကသံၣ်နၤအံၤသ့ၣ်န့ၣ် အါမးန့ၣ် တၢ်က့ၤဘီၣ်ထီၣ်က့ၤဒီး တအိၣ်ဆူၣ်အိၣ်ချ့ထီၣ်က့ၤနီတမံၤဘၣ်. ယံာ်ထီၣ်ယံာ်ထီၣ်ဘျီဒုန့ၣ် အါမးတဂၤ လီၤဃံၢ်မံနီၤလၢလီၢ်မံပူၤဘျီဒုန့ၣ် ဘူးထီၣ်ဘူးလီၤလၢလီၤဂာ်ဒီးတၢ်ဃံဒီ, လီၤဂာ်ထီၣ်ဒီးတၢ်ဃံဒီကျီၢ်လံန့ၣ်လီၤ. သနာ်က့သ့ၣ်န့ၣ် အမၤအသးသမူတဟးထီၣ်တထံၣ်ဃီဒံးဘၣ်. တုၤလၢခံကတၢၢ်ဘျီဒုန့ၣ် အမၤတဂၤ ကၠီၣ်ထီၣ်ဃာ်အမဲာ်ချံဒီး အသးသဲဖးသံန့ၣ်လီၤ. စးထီၣ်ဖဲန့ၣ်ဝံၤအလီၢ်ခံန့ၣ် မံနွဲၤအကစီၣ်ဟူထီၣ်ဝဲဒၣ်လၢတဖၣ်စ့ၣ်သဝီဒီတဖျၢၣ်ပူၤန့ၣ်လီၤ. မံနွဲၤကလဲၤစါဆံးဒီး ဟ့ၣ်ကၣ်က့ၤတၢ်ဝံၤလံ. သနာ်က့သ့ၣ်န့ၣ် မံနွဲၤန့ၣ် တဲဝဲဒၣ် ပှၤသဝီဖိသ့ၣ်တဲဝဲဒၣ်လၢ အတပတုာ်ဖဲန့ၣ်ဘၣ်, တၢ်တဘၣ်ဘၣ်အီၤဒံးဘၣ်. အလီၤတၢ်အံၤန့ၣ် အမၤတၢ်တၢ်အံၤန့ၣ် ဒ်အံၤဒီးဒ်ရၤထီၣ် ဒ်အံၤဒီးဒ်အါထီၣ်န့ၣ်လီၤ. မုၢ်နၤခီအဆၢကတီၢ် ကလံၤမ့ၢ်ဟဲထီၣ်လံ, ထွံၣ်မ့ၢ်အူယူၤထီၣ်လံ, တၢ်မ့ၢ်နၢအုၣ်ထီၣ်လံန့ၣ် ဟံၣ်ကိးဖျၢၣ်ဒဲးဃၣ်ဃၣ်, ကရီပံပဲတရီ, ကရီကိးက့ၤဒံၣ်ဖိ, ဟ့ ဟးက့ၤထီၣ် ဟးက့ၤထီၣ် မၤမ့ၢ်ချ့ ကလံၤဟဲထီၣ်လံ တၢ်နၢအုၣ်ထီၣ်လံ နသုတသ့ၣ်ညါယၤ. ပှၤကိးဂၤဒဲးဃၣ်ဃၣ်န့ၣ်နီၤ ဟံၣ်ကိးဖျၢၣ်ဒဲးဃၣ်ဃၣ်န့ၣ်နၤ ကရီကိးနဖိယၤ ကရီကိးယဖိ, ကရီပံဟံၣ်ပဲတရီသ့ၣ်နၤသ့ၣ် ကရီအူပံၤမ့ၣ်အူဒၢလီၤဒုန့ၣ် ပှၤသဝီဖိသ့ၣ်တဖၣ်လၢတၢ်ပျံၤတၢ်ဖုးပူၤန့ၣ်နီၤ အိၣ်လၢဒၢးကိပူၤဒီး အိၣ်ခိးကနၣ်တၢ်န့ၣ်လီၤ. မ့မ့ၢ်လၢမံနွဲၤအကလၤဟီဒုန့ၣ် မ့ၢ်ဟဲနုာ်လီၤလၢသဝီပူၤန့ၣ် မ့ၢ်ထွံၣ်အူယူၤဧါ, မ့ၢ်ကလံၤကလီဟဲဧါ, ကလံၤဟဲထီၣ်တထံၣ်န့ၣ် ချံပျဲကလၤလီၤဒုန့ၣ် နၢအုၣ်ပၠးဖဲန့ၣ်နီၤ. မံနွဲၤန့ၣ် ပှၤလၢအဒိၣ်ကျိၣ်ဒိၣ်စ့ ပှၤလၢတၢ်အိၣ်တၢ်ယၢၤသ့ၣ်တဖၣ်န့ၣ် အကွၢ်ဝဲဒၣ်တမုာ်နီတစဲးဘၣ်. ဘၣ်မနုၤဃိလဲၣ်, အမၤအမိၢ်အပၢ်န့ၣ် ခီဖျိလၢအတၢ်အိၣ်တၢ်ယၢၤအကဲဒိၣ်အဃိသတးန့ၣ် အတၢ်တဘၣ်သးဒီးအီၤဘၣ်တမ့ၢ်ဧါ, တၢ်တဲအီၤလၢ ပိာ်မုၣ်ဟးဂီၤ ပိာ်မုၣ်ညီသံ, အဃိသတးဒီးမံနွဲၤန့ၣ်နီၤ အဝဲအညိအိၣ်မး, အဝဲအ့ၣ်န့ၢ်ဃာ်ဝဲဒၣ် ခီပညီန့ၣ် ကၢဃာ်ဝဲဒၣ်တၢ်ကမၣ်တခါန့ၣ်ယါဒီး တၢ်လၢပှၤဒိၣ်ကျိၣ်ဒိၣ်စ့ ပှၤတၢ်အိၣ်တၢ်ယၢၤန့ၣ် အတၢ်ပာ်သးကါအံၤကိးဂၤဒဲးလီၤ. မံနွဲၤန့ၣ် အဝဲဆိကမိၣ်ဝဲဒၣ်ဒ်န့ၣ်ယါဒီး အဃိသတးန့ၣ် တုၤဒၣ်လဲာ်လၢအမၤသံဝံၤအဝၤအမၤဝံၤလံနာ်က့သ့ၣ်န့ၣ်နီၤ အတၢ်သူၣ်ဆါသးဆါတၢ်အဲၣ်ဒိးဟ့ၣ်ကၣ်က့ၤတၢ်သ့ၣ်တဖၣ်အံၤန့ၣ် တပတုာ်တကတၢၢ်ဒံးဘၣ်. စးထီၣ်ဖဲန့ၣ်ဝံၤအလီၢ်ခံန့ၣ် တဲဝဲဒၣ် အမၤအမိၢ်တဂၤ ပှၤလဲၤထံၣ်လၢဒၢးကိပူၤန့ၣ်နီၤ မဲာ်ကျိၣ်နါကျိၣ်အပျ့ၤလ့ၢ်လိာ်သးကအိၣ်တပျၢ်ဘျီဒုန့ၣ် အသးသမူဟးထီၣ်လံ သံလံ, သံနာ်က့သ့ၣ်န့ၣ် သံလၢမဲာ်ကျိၣ်နါကျိၣ် အပျ့ၤလ့ၢ်လိာ်သးဘိကိၣ်တပျၢ် ပှၤဒူဖိသဝီဖိသ့ၣ်တဖၣ်န့ၣ် မၤတဘၣ်ဘၣ်နီၤ မၤဘူၣ်ထီၣ်က့ၤ လဲၤခူၣ်လီၤပာ်လီၤကွံာ် အိၣ်တယံာ်ဘၣ်နီၤ တသီခံသီတီၢ်ပူၤန့ၣ် ပှၤလဲၤကွၢ်ဒီးအမၤအပၢ်တဂၤ ပျ့ၤလ့ၢ်လိာ်သးဘၣ်တပျၢ် မဲာ်ကျိၣ်နါကျိၣ်ဘျီဒုန့ၣ်နီၤ မ့ၢ်ဆံၣ်လီၤလဲၤအ့ၣ်လီၤလဲၤဧါဒု တဲတဘၣ်ဘၣ်နီၤ သံဒီးလံ သံနာ်က့သ့ၣ်န့ၣ် သံတဃံတလၤနီတဃာ်ဘၣ်. မၤမၤတဘၣ်ဘၣ် အဝဲဒုကဘၣ်မ့ၢ်မံနွဲၤအလဲၤဆဲးလီၤ မံနွဲၤအတၢ်မၤလီၤယါဒီးနီၤ ပှၤသဝီဖိသ့ၣ်နာ်က့သ့ၣ်န့ၣ် လၢတၢ်ပျံၤတၢ်ဖုးပူၤလီၤ ဘၣ်လဲၤဆးမၤသၣ် ဘၣ်လဲၤခူၣ်လီၤ အမၤအပၢ်သံကၠိၣ်အမိၢ်သံကၠိၣ်န့ၣ်မ့ၢ်နီၤ တကးဒံးဘၣ်န့ၣ် အမၤအမိၢ်အပၢ်အပျဲၢ် လၢတွံၢ်ထုးထီၣ်က့ၤ အမၤဒီး မံနွဲၤသ့ၣ်တဖၣ်န့ၣ်မ့ၢ်နီၤ အပျဲၢ်အဘီၣ်သ့ၣ်တဖၣ်အံၤနာ်က့သ့ၣ်န့ၣ် သံလၢာ်ကၠီ မၤသံဝဲဒၣ်ခဲလၢာ်လီၤ. တကးဒံးဘၣ်န့ၣ် တဲဒၣ်ပှၤဒိၣ်ကျိၣ်ဒိၣ်စ့လၢ အမၤနၢၤအီၣ်ဃီၣ်တၢ်မ့ၢ်နီၤ ပှၤဟဲမၤတၢ်မၤလၢအဝဲသ့ၣ်အဟံၣ်ဃီ ဟ့ၣ်လီၤပှၤ ခီၣ်လဲမုာ်မုာ်တမုာ်မုာ် ခီပညီန့ၣ် ပှၤမၤလါလဲန့ၣ် ကဘၣ်န့ၢ်ထဲန့ၣ် ဟ့ၣ်လီၤတဝါလီၤ ဘၣ်ကီၤလၢ်လၢ်န့ၣ် တဟ့ၣ်ဘၣ် မၤနၢၤအီၣ်ဃီၣ်ပျဲၢ်ဘီၣ်အုးသထ့ကကန့ၣ်သ့ၣ်တဖၣ်န့ၣ် သံလၢအပျ့ၤလ့ၢ်လိာ်သးအမဲာ်ကျိၣ် ဘၣ်သံလၢတၢ်သံဆူၣ်သံကၠီၤကိးဂၤဒဲးလီၤ. စးထီၣ်ဖဲန့ၣ် မ့ၢ်နွဲၣ်အဂ့ၢ်အကျိၤအကစီၣ်သ့ၣ်န့ၣ် ဟူထီၣ်သၣ်လီၤညါန့ၣ် ဖဲဖဲအဝဲသ့ၣ်သဝီတခွ့ၣ်တခီၣ်န့ၣ်မးတကးဘၣ်, ဖဲထံဆၢကီၢ်ဆၢ သဝီဖဲအဘူးသ့ၣ်တဖၣ်န့ၣ်န့ၣ် သ့ၣ်ညါလၢာ်ကၠီ, ဘၣ်ဃးဒီးမ့ၢ်နွဲၣ်အကစီၣ်န့ၣ် အဂ့ၢ်အကျိၤန့ၣ် ဖိဒံဖိသၣ်မးန့ၣ်သ့ၣ်ညါဒံး. ဘၣ်တနံၤန့ၣ် ဖုဝါတဂၤ ဖုဝါတပၢ်ယါဒီးနီၤ, ဖုဝါတဂၤအနီၢ်ဆူၣ်ဖးထီ အနီၢ်ဆူၣ်န့ၣ်အိၣ်ဝးဖျိဘျီဒုန့ၣ် ကၠီၤဃာ်ဒီး နီၣ်ထိးဘိတဘိ, ဖုဝါတပၢ်အံၤန့ၣ် ကၢကဒိၣ်ထီၣ်ဃာ်အဃိသတး ယဆူၣ်တဘိ အဟဲဖျးလၢ သဖန်းကုန်းအသဝီ, သဖန်းကုန်းအသဝီသီခါဖၠၣ်အလီၢ်ခံတကပၤ, အဟဲဖျးဝဲတၢ်သွၣ်ခိၣ်န့ၣ်ဘျီဒုန့ၣ်နီၤ, ဖုဝါတပၢ်အံၤန့ၣ် အဂဲၤဆၢထၢၣ်ဖဲတၢ်သွၣ်ခိၣ်အမဲာ်ညါဒီး အဘံၣ်လီၤမဲာ်လီၤဒုန့ၣ် ကၢ်သိးဒီး အဝဲအာရုံပြုတၢ်တခါ ကၢ်သိးဒီး ဃုကွၢ်တၢ်တခါခါယါဒီး ဖဲန့ၣ်နီၤ ဖုပှၢ်န့ၣ်ကျၢၢ်ကျးလီၤခိၣ်မဲာ်မဲာ်လီၤဒုးန့ၣ် အဝဲလဲၤဝါလီၤလၢသဖၢကိသဝီပူၤန့ၣ်, တုၤလၢအလဲၤဝါလီၤလၢသဖၢကိသဝီပူၤဘျီဒုးန့ၣ် ပှၤသဝီဖိလၢသဖၢကိပူၤသ့ၣ်တဖၣ်န့ၣ် တူၢ်လိာ်ခီၣ်ဆၢဒီးဟံးစုကွၢ်မဲာ်ဖုဝါတပၢ်အံၤလၢ တၢ်သူၣ်ခုသးခုပူၤန့ၣ်လီၤ. သဖၢကိသဝီသးပှၢ်နၤအံၤသ့ၣ်န့ၣ် တုၤလၢထံၣ်ထီၣ်ဖုဝါတပၢ်အံၤဘျီဒုးန့ၣ်, ဖုဝါဧၢ, ပဆိကမိၣ်လၢမ့ၢ်ဖုဝါ ကဟဲတုၤကဲလၢအံၤ ပဝဲဒၣ်ပှၤသဝီဖိသ့ၣ်တဖၣ် ပှၤသဖၢကိသဝီဖိသ့ၣ်တဖၣ်အံၤ ပအိၣ်ခိးကွၢ်လၢ်လီၤဖုဝါခိၣ်ညါ, ဖုဝါခိၣ်ဟဲတုၤတထံၣ်န့ၣ် ပသူၣ်ခုသးခုဒိၣ်မးလီၤယၤဒီးနီၤ, ဖဲန့ၣ်ပာ်လီၤထံချီ နီၢ်ကွ့အ့ၣ်ဖိမနၤဖိယၤဒီးနီၤ တူၢ်လိာ်ခီၣ်ဆၢဖုဝါ ဖဲန့ၣ်နီၤ ပှၤသိးတၢ်ကူတၢ်သိးအလွဲၢ်ဝါ ဆ့ကၤဖးထီနီၤ ခိၣ်သၣ်ဆူၣ် နီၢ်ဆူၣ်အီၤဒီးဝါဆူၣ်ထီၣ်ခိၣ်ဘိၣ်ဒီး ကၠီဃာ်ဒီးနီၣ်ထိးဘိဖုဝါတပၢ်အံၤန့ၣ် တဲသဝီသးပှၢ်လၢ ယသ့ၣ်ညါလၢာ်လံ, ယသ့ၣ်ညါလၢာ်လံ, ဖဲလၢယဟဲနုာ်လီၤဖဲ သဝီခိၣ်ထီၣ် ဖဲတၢ်သွၣ်ခိၣ်အကပၤဆၢကတီၢ်န့ၣ် ယန့ၢ်ဘၣ်တၢ်သဟီၣ်သ့ၣ်တဖၣ်လၢတဂ့ၤဘၣ်, ယပလၢၢ်ဘၣ်တၢ်အကၠိသ့ၣ်တဖၣ်လၢတမုာ်ဘၣ်ယၤဒီးနီၤ, ဖုဝါန့ၣ်တဲပၠးသဝီသးပှၢ်ဒ်န့ၣ်ဘျီဒုးန့ၣ် ကဲ မ့ၢ်ကန့ၣ်ဟီဒုးန့ၣ် ပကဘၣ်မၤဒ်လဲၣ်ယၤဒီးနီၤ, မ့မ့ၢ်လၢသဝီသး ဖုဝါဟီဒုးန့ၣ် တဲက့ၤသဝီသးပှၢ်လၢ ပကဘၣ်ဆိးက့ၤ တၢ်သံအကလၤဝဲအံၤလီၤယၤဒီးနီၤ, ပကဘၣ်မၤပူၤဖျဲးက့ၤတၢ်သံအကလၤဝဲအံၤလီၤ. သနာ်က့သ့ၣ်န့ၣ် ပကဘၣ်ဆိးအီၤလၢ တၢ်အမုာ်အခုၣ်တကပၤလီၤ, လၢတၢ်အဲၣ်တၢ်ကွံတကပၤလီၤ, ပကမၤဆူၣ်မၤစီၤ ပကနီၣ်လဲၤနီၣ်က့ၤအီၤဒ်န့ၣ်ဒုး တသ့ဘၣ်ယၤဒီးနီၤ, ဖုဝါန့ၣ် တဲသဝီသးပှၢ်ဒ်န့ၣ် စးထီၣ်ဖဲန့ၣ်ဘျီဒုးန့ၣ် တုၤလၢတၢ်ဆၢကတီၢ်ဘၣ် တုၤလၢမုၢ်နၤခီဆၢကတီၢ်ဘျီဒုးန့ၣ် သဝီသးပှၢ်ဒီး ပှၤသဝီဖိသူၣ်ဘီၣ်သးစၢ်တနီၤ ဒီးဖုဝါတပၢ်အံၤ အဝဲသ့ၣ်ပျးထီၣ်လိာ်သးခံဘျီဒုးန့ၣ် လဲၤဃီၤဝဲဒၣ်လၢသဝီအတၢ်သွၣ်ခိၣ်န့ၣ်လီၤ. တုၤလၢအလဲၤတုၤလၢတၢ်သွၣ်ခိၣ်ပူၤဘျီဒုးန့ၣ် ဖုဝါတပၢ်အံၤ အလဲၤဆ့ၣ်နီၤဝဲဒၣ်လၢမ့ၤနွဲၤအတၢ်သွၣ်ခိၣ်အမဲာ်ညါဒီး ကွီၤလီၤဂာ်ဒီးစံဘျီဒုးန့ၣ် မၢသဝီသးပှၢ်ဒီးပှၤသဝီဖိတနီၤ ဆ့ၣ်နီၤလၢစံအကွီၤပူၤန့ၣ်လီၤ. ဖဲန့ၣ် ဖုဝါန့ၣ် ဖိထီၣ်စုဒီးထုကဖၣ်ထီၣ်သၣ်ကမဲာ်သၣ်ကမီၤလီၤဒုးန့ၣ် ကဲ, တၢ်လံၤမုၣ်မ့ၤနွဲၤ, တၢ်လံၤမုၣ်မ့ၤနွဲၤ, မ့ၢ်နၢ်ဟူဖုကလုၢ်န့ၣ် ဟဲဝဲလၢအဖုအိၣ်နီတထံၣ် အိၣ်တကၠိၢ်ဘျီဒုးန့ၣ် ကလံၤကလီဟဲထီၣ်ဒီးတၢ်နၢအုၣ်ထီၣ်တထံၣ်ဃီန့ၣ် တၢ်ချံၣ်လီၤသတူၢ်ကလာ်လၢတၢ်သွၣ်ခိၣ်ပူၤတထံၣ်ဃီန့ၣ် မ့ၤနွဲၤတဂၤဟီၣ်တခီခီဒီး ပၢၢ်ထီၣ်လၢ ဟဲဖျါထီၣ်လၢ သရၣ်ဖုဝါတပၢ်အံၤအမဲာ်ညါန့ၣ်လီၤ. မ့ၢ်နွဲၣ်တဂၤ ဒီးဟီၣ်ဒီးယၢၤလၢအစုလိၤန့ၣ် ကၠီဃာ်ဒီးထဲကူက့တက့လီၤဒုဒီး ဟဲဂဲၤဆၢထၢၣ်လၢဖုဝါတပၢ်အံၤအမဲာ်ညါန့ၣ်လီၤ. ဖဲန့ၣ်ဖုဝါန့ၣ်တဲအီၤလၢ တၢ်လံၤမုၣ်မ့ၢ်နွဲၣ်ဧၢ, ဖဲနအိၣ်မူခါန့ၣ် နဘၣ်သံဒီးတၢ်သူၣ်ဘၣ်ဒိသးဘၣ်ဒိ, တၢ်သူၣ်ဟ့သးဟ့, တၢ်သူၣ်ဆါသးဆါသ့ၣ်တဖၣ်, ဒီးနသံဝံၤဘျီဒုန့ၣ် နတထူၣ်ဖျဲးထီၣ်ဘၣ်, နတစိၤတလိၤဘၣ်, နကဲထီၣ်ဘၣ်တၢ်ဝံတၢ်ကလၤ, နတုၤဃီၤလၢတၢ်တဂ့ၤတၢ်တဝါဘၣ်အဘဝလံ. နသံန့ၣ်မးန့ၣ် လၢနကလၤတကပၤန့ၣ်မးန့ၣ် နပာ်ဒံးတၢ်ညိတ့, တၢ်သူၣ်ဆါသးဆါ တကးဒံးဘၣ်န့ၣ် အဖုအဲၣ်ဒိးတဲနၤန့ၣ် အခါအံၤ ပှၤလၢမၤအၢမၤသီနၤလၢနအိၣ်မူဆၢကတီၢ်သ့ၣ်တဖၣ်န့ၣ် နမၤသံက့ၤဝံၤလံ, နကလဲၤစးဆံးက့ၤ နဟ့ၣ်ကၣ်က့ၤဝဲသ့ၣ်ဝံၤလံ, နဝၤအီၤဒီး နဟ့ၣ်ကၣ်က့ၤဝံၤလံ, ပှၤလၢအမၤဘၣ်နၤတၢ်သ့ၣ်တဖၣ်န့ၣ် နဟ့ၣ်ကၣ်က့ၤဝံၤလၢာ်လံဒီး သူၣ်မံသးမံဟီသၢ, ဘၣ်မနုၤဃိလၢနဘၣ်ဟးဆှဲးမၤသံဒံးပှၤလၢအဂုၤအဂၤဒ်လဲၣ်, ဘၣ်မနုၤဃိလၢနဘၣ်ဟံးအါထီၣ်ဒံးတၢ်ဒဲးဘးဒ်လဲၣ်. နမ့ၢ်ဆဲးမၤဒ်ဒ်အံၤန့ၣ် နတၢ်အိၣ်မူနဘဝန့ၣ် နကဘၣ်ဟီၣ်ဘၣ်ယၢၤ နကဘၣ်တူၢ်ကကါအံၤ လၢပဝၤဝဲအံၤ လီၤစိၤလီၤတီၤလီၤ. အဃိသတးဒီး တၢ်လံၤမုၣ်မ့ၢ်နွဲၣ် အဖုအဲၣ်ဒိးတဲနၤ တၢ်သူၣ်ဟ့သးဟ့ တၢ်သူၣ်ဆါသးဆါသ့ၣ်တဖၣ်အံၤ ဃဲၣ်လီၤဘှါလီၤကွံာ် ထုးထီၣ်ကွံာ်လၢနတၢ်အိၣ်မူပူၤလၢနသးပူၤန့ၣ် မ့ၢ်ဝံၤလီၤဒုန့ၣ် အဖုကကိးထီၣ်န့ၢ်နၤအမျး ကယဲၢ်မ့ၢ်ဖုမၤဘူၣ်ဘၣ်တၢ် ဖုတၢ်ဘူၣ်သ့ၣ်တဖၣ်န့ၣ် ဖုကဟ့ၣ်လီၤနၤ ဖုကကိးထီၣ်န့ၢ်နၤအမျးလီၤဒုန့ၣ် ကိးသးဒူၣ်လီၤဒုန့ၣ် လဲၤက့ၤလၢတၢ်ဂ့ၤတၢ်ဝါအလီၢ်ဟီ တၢ်လံၤမုၣ်မ့ၢ်နွဲၣ်ဧၢ. မ့မ့ၢ်လၢ မ့ၢ်နွဲၣ်ဟီဒုန့ၣ် ဟီၣ်တခီခီဒီး ကျၢၢ်ကျးလီၤအခိၣ်န့ၣ်လီၤ. ဖဲန့ၣ် သရၣ်ဖုဝါတပၢ်အံၤ ကိးထီၣ်အမျးအမျးအမျးလီၤဒုန့ၣ် မ့ၢ်နွဲၣ်န့ၣ် ကိးထီၣ်သးဒူၣ်သးဒူၣ်လၢတၢ်မဲာ်ထံမဲာ်နိပူၤဘျီဒုန့ၣ်နီၤ, တုၤလၢကိးသးဒူၣ်ပှဲၤထီၣ်သၢဘျီဘျီဒုန့ၣ် မံၤနွဲၣ်တဂၤ လီၤမၢ်က့ၤဝဲဒၣ်လၢ ပှၤဒူဖိသဝီဖိဒီး ဖုဝါတပၢ်အံၤအမဲာ်ညါ တထံၣ်ဃီန့ၣ်လီၤ. စးထီၣ်ဖဲန့ၣ်ဝံၤအလီၢ်ခံ တုၤလၢဆၢကတီၢ်တုၤလၢပစိၤအံၤန့ၣ်နီၤ, ဘၣ်တၢ်တဲစိၤဒံးဝဲဒၣ် မံၤနွဲၣ်ဒီးအၣ်မီၤ အဝဲသ့ၣ်ခံဂၤအတၢ်အဲၣ် တၢ်တဲဖိတယုၢ်အံၤန့ၣ်လီၤ. ယၤဒီးနီၤ, မ့ၢ်တၢ်တဲနီၢ်ကီၢ်ဧါ တၢ်တဲမုာ်နါဧါဟီဒုန့ၣ်နီၤ, အဝဲန့ၣ်ဟီဒုန့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်န့ၣ် သုကစၢ်ကွၢ်ပဲာ်ဖးနီၤဖးအံၤဝံၤလီၤနီၤ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ မုၢ်ဂၢ်ဖါတံၢ်ပုၢ်ဒ့နီၢ်နီၢ်ကၠီကၠီကိးဒံကိးဂၤဒဲးလၢဒိကနၣ်ဒီး ဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. ကစၢ်ယွၤကဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. ပကထံၣ်လိာ်ကဒီးသးလၢတၢ်တဲဖိလၢအသီတယုၢ်ကဒီးနီၤ. နၤလၢအဂ့ၤ, နၤလၢအမုာ်.